ပှၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်တဂီၤညါအံၤ ဟံးန့ၢ်တၢ်ကစီၣ်လၢ Thairath Online တခါ ကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢ สมาชิกรัฐสภาอาเซียน เรียกร้องประธานอาเซียน ขอหลักฐานยืนยันว่ายังมีชีวิตอยู่ขององซานซูจี တဲဝဲဒၣ်လၢ ASEAN အဘျီၣ်ကရၢ, ASEAN အဘျီၣ်ကရၢ အခီပညီဘျီၣ်လၢ ASEAN ထံကီၢ် ကီၢ်တဘ့ၣ်ဘၣ်တဘ့ၣ်အဘျီၣ်န့ၣ်မး အသုဝဲဃ့ထီၣ်ဝဲဒၣ်နီၤ တဲဝဲဒၣ်လၢ မၢဝဲပယီၤပဒိၣ်န့ၣ် ပာ်ဖျါထီၣ်ဘၣ်ဃးဒီး အောင်ဆန်းစုကြည် တၢ်အိၣ်မူဒံးအဂ့ၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 24 နွံ 2026 ဖဲဂီၤခီနၣ်ရံၣ် 10 14 မံးနံးဖဲအပူၤကွံာ်အံၤန့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤတခါအံၤ ပှၤတနီၤနီၤဘၣ်ယိၣ်ဘၣ်ဘှီဝဲဒၣ်မး လၢမ့ၢ်နဖံဃဲၤန့ၣ် မ့ၢ်အအိၣ်မူဒံးဧါ, မ့ၢ်အသံခီလံဧါ ကကန့ၣ်မး, ဒီးစးထီၣ်မ့ၢ်လၢ မင်းအောင်လှိုင် တဲဝဲဒၣ်လၢလဲၤကွံာ်သုးကွံာ်ဝဲဒၣ်လီၢ်ကျဲန့ၣ် တၢ်တဒုးထံၣ်ပှၤကညီနီတဂၤ အဃိန့ၣ်ဒီးကဲထီၣ်တၢ်လီၤဆိကမိၣ်ဆိကမးလၢပှၤအါဒံအါဂၤအဂီၢ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢ ASEAN အဘျီၣ် ဘၣ်ဃးဒီးပှၤခွဲးယာ်ဂ့ၢ်ဝီ ကိးဝဲဒၣ်တၢ်ကစီၣ်အမံၤလၢ AP အဝံသးစူၤ အမံၤန့ၣ်ကွဲးဝဲဒၣ်လၢ APHR နီၤ ASEAN ဒ်လဲၣ် Parliament for Human Rights အဝဲဒၣ်ဃ့ထီၣ်ဝဲဒၣ်လၢ Ferdinand Marcos Junior Philippines အကီၢ်ခိၣ် ဒီးအဝဲမ့ၢ်ဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤ လၢတၢ်တနံၣ်ညါအံၤ တဲဝဲဒၣ်လၢနဘၣ်ကရီသုးကျဲၤ ဃ့ထီၣ်တၢ်အုၣ်သးလီၤတံၢ်လီၤဆဲးတခါ လၢဒုးသ့ၣ်ညါ ASEAN ထံဖိကီၢ်ဖိသ့ၣ်တဖၣ်လၢ အောင်ဆန်းစုကြည် န့ၣ် မ့ၢ်အအိၣ်ဒံးဧါ, ဃ့ထီၣ်လၢပယီၤသုးပဒိၣ်အအိၣ်တထံၣ် တဲဝဲဒၣ် လၢဘၣ်တၢ်ဖီၣ်ဃာ်အီၤ ဘၣ်တၢ်စၢဃာ်အီၤခဲခါအံၤန့ၣ် မ့ၢ်အအိၣ်မူဒံးနီၢ်ကီၢ်ဧါ. ဝံၤဘျီန့ၣ် APHR န့ၣ်ဒီး အဝဲတဲဝဲဒၣ်ကကအံၤနီၤ ကဘၣ်ဒုးသ့ၣ်ညါဘၣ်ဃးဒီး အောင်ဆန်းစုကြည် တၢ်အိၣ်တၢ်ဆိး တမ့ၢ်တၢ်အိၣ်တၢ်ဆိးဘၣ် တၢ်အိၣ်သးခဲခါအံၤမး ကဘၣ်မ့ၢ်တၢ်ပာ်ဖျါထီၣ်လၢ ဒ်လဲၣ်ဃီလဲၣ် ပကတဲတ့ၢ်မးလၢ အခီပညီ ကဘၣ်ပာ်ဖျါထီၣ်ဝဲဒၣ်မး, ဘၣ်မနုၤဃိသတးလဲၣ်န့ၣ်ဒီး လၢအပူၤခံန့ၣ် အဝဲအတၢ်န့ၣ် ဖျါလၢတၢ်လီၤတံၢ်တၢ်လီၤဆဲးတအိၣ်ဘၣ် ဒီးလၢပယီၤပဒိၣ်အတၢ်ပာ်ဖျါန့ၣ် အဃိန့ၣ်ဒီး တဲဝဲဒၣ်လၢ ဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ကဘၣ်ထွဲစ့ၢ်ကီးဒီး ASEAN အတၢ်ကရ့ဒီးပယီၤပဒိၣ်ဧါ တရ့ဒီးပယီၤပဒိၣ်ဧါန့ၣ် အောင်ဆန်းစုကြည် အတၢ်အိၣ်မူအဂ့ၢ် မ့ၢ်စ့ၢ်ကီးဝဲဒၣ်တၢ်ဂ့ၢ်တခါ လၢ ASEAN ကဘၣ်ပာ်သူၣ်ပာ်သးဝဲဒၣ်လၢပကရ့ဒီးပယီၤဒံးဆူမဲာ်ညါဧါ, လၢတၢ်ဂ့ၢ်တၢ်ကျိၤတခါအံၤ ကပၣ်ဃုာ်ပၣ်ဂီၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ် အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ พร้อมเรียกร้อง โดยข้อเรียกร้องนี้มีขึ้นก่อนการประชุมรัฐมนตรีต่างประเทศอาเซียนที่กรุงมะนิลา တဲဝဲဒၣ်တၢ်ဃ့ထီၣ်တခါအံၤလီၤ APHR အတၢ်ဃ့ထီၣ်တခါအံၤန့ၣ် ကဲထီၣ်ဝဲဒၣ်အသးဖဲ ထံဂုၤကီၢ်ဂၤအဝဲၤကျိၤ ASEAN ထံကီၢ်ထံဂုၤကီၢ်ဂၤအဝဲၤကျိၤ ကလဲၤအိၣ်ဖှိၣ်သကိးလၢ Philippines လၢ Manila န့ၣ် အဆၢကတီၢ်ခါ သုဝဲသ့ၣ်တဖၣ်ဃ့ထီၣ်ဆိဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢကဘၣ်ဆီၣ်သနံးပယီၤသုးတဖုအံၤ သုးပဒိၣ်တဖုအံၤမး လၢကဘၣ်အိးထီၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢ အောင်ဆန်းစုကြည် အဒူၣ်ဖိထၢဖိ အောင်ဆန်းစုကြည် အပီၢ်ရီ ဒီး အောင်ဆန်းစုကြည် အကသံၣ်သရၣ်သ့ၣ်တဖၣ် ကဘၣ်နုာ်လီၤထံၣ်လိာ်သးဒီးအီၤ တဲဝဲဒၣ် ဃ့ထီၣ်ဝဲဒၣ်လၢပယီၤသုးန့ၣ် ကဘၣ်ဟ့ၣ်တၢ်ခွဲးတၢ်ယာ် ဝံၤဘျီန့ၣ် အဝဲဒၣ် APHR အံၤန့ၣ် အဝဲကွဲးထီၣ်စ့ၢ်ကီးဝဲဒၣ်တၢ်ပရၢ တမ့ၢ်ထဲလၢ Philippines အကီၢ်ခိၣ်ဘၣ် ကွဲးထီၣ်ဝဲဒၣ်လၢ Jose Ramos Horta လၢအမ့ၢ်ဝဲဒၣ် Timor-Leste အကီၢ်ခိၣ်အအိၣ်စ့ၢ်ကီး ဘၣ်မနုၤအဃိသတးလဲၣ် အဝဲ Timor-Leste အကီၢ်ခိၣ်န့ၣ် မ့ၢ်ပှၤတဂၤလၢ လိာ်ဘၢလိာ်ကွီၢ်ဝဲဒၣ် မင်းအောင်လှိုင် လၢဟီၣ်ခိၣ်ဒီဖျၢၣ်အကွီၢ် အဃိသတးဒီးန့ၣ်ဒီး အဝဲဃ့ထီၣ်စ့ၢ်ကီးဝဲဒၣ်လၢ Jose Ramos Horta အအိၣ် လၢကလူၤစၢၤ တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး ဘၣ်ဃးဒီး အောင်ဆန်းစုကြည် အတၢ်အိၣ်မူဒံးဧါ တအိၣ်မူဒံးဧါ အဂ့ၢ်အကျိၤန့ၣ်လီၤ. ဃ့ထီၣ်ဝဲဒၣ်တဘျီဃီခံဂၤ လၢအဝဲဒၣ် Timor-Leste အကီၢ်ခိၣ်အအိၣ် ဒီး Philippines အကီၢ်ခိၣ်အအိၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဆူမဲာ်ညါ တဲဝဲဒၣ် အောင်ဆန်းစုကြည် ခဲခါအံၤဒုးအသးနံၣ်တဘီၣ်လၢၤဘၣ် 81 နံၣ်လံတဲဝဲ ဘၣ်တၢ်ဖီၣ်ဃာ်ဝဲလၢ 2021 လၢအပူၤကွံာ်န့ၣ်, ဒီးပသ့ၣ်ညါဘၣ်တဲဝဲ အဝဲ မုၢ်ပှၢ်ကံန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဒီးဘၣ်တၢ် ပကတဲကလဲၣ်လဲၣ် တီၣ်ထီၣ်န့ၢ်အီၤတၢ်ကမူးတၢ်ကမၣ်အါအါဂီၢ်ဂီၢ်, ဒီးလၢခံဘျီန့ၣ်ဒီး ခီဖျိလၢတရူးအတၢ်ဆီၣ်သနံးပယီၤန့ၣ်ဒီး ပယီၤထုးထီၣ်ကွံာ်အီၤလၢဃိာ်ပူၤ, ဝံၤဘျီန့ၣ်ဒီး က့ၤဒုးအိၣ်က့ၤဝဲဒၣ်လၢဒၢးပူၤ လၢလါအ့ဖြ့ၣ်လၢအပူၤကွံာ်လံ. ဝံၤဘျီန့ၣ်ဒီး ပယီၤမၤလီၤစှၤန့ၢ်ဝဲဒၣ် ဒေါ်အောင်ဆန်းစုကြည် အတၢ်ကမၣ်န့ၣ် 13 နံၣ်, အတၢ်ကမၣ်န့ၣ် အိၣ်ဒံးတဖၣ်ဒံး အနံၣ် 20 ဘျဲၣ်ညါဒံးလီၤဂာ်ဘၣ်ယၤ. အဃိသတးဒီးန့ၣ်ဒီး တဲဝဲဒၣ် จนถึงขณะนี้ เธอยังคงถูกควบคุมตัวโดยไม่มีการเปิดเผยสถานที่คุมขัง တုၤလၢခဲအံၤဘၣ်န့ၣ် တဲဝဲဒၣ် တၢ်ဖီၣ်ဃာ်တၢ်ဒုးဃာ်အီၤအလီၢ်မးန့ၣ် တဘၣ်တၢ်ပာ်ဖျါဝဲဒၣ်ဘၣ်. ဝံၤဘျီတဲဝဲဒၣ် และไม่สามารถติดต่อกับโลกภายนอกได้ အတၢ်ဆဲးကျိးဒီးပှၤလၢတၢ်ချၢန့ၣ် တအိၣ်နီတမံၤက့ဘၣ်. ส่งผลให้ประชาคมระหว่างประเทศเรียกร้องให้รัฐบาลทหารแสดงหลักฐานยืนยันว่าเธอยังมีชีวิตอยู่ အဃိသတးဒီးန့ၣ်ဒီး တဲဝဲဒၣ်လၢ ASEAN အဘျီၣ် member သ့ၣ်တဖၣ် ဘၣ်ဃးဒီးပှၤခွဲးယာ်ဂ့ၢ်ဝီန့ၣ် ဃ့ၢ်ထီၣ်ဝဲဒၣ်လၢပယီၤသုးပဒိၣ်တဖုအံၤ ကပာ်ဖျါထီၣ်တၢ်အုၣ်သးနီၢ်နီၢ်ကီၢ်ကီၢ်လီၤတံၢ်လီၤဆဲးလၢ ဒေါ်အောင်ဆန်းစုကြည် အိၣ်မူဒံးအဂ့ၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်လီၤ. ဒီးယဆိကမိၣ်သးပှၤ အါဒံအါဂၤဒုးကအိၣ်ဒီးတၢ်ဘၣ်ယိၣ်ဘၣ်ဘှီဒါခီ လၢမ့ၢ်အသံလံဧါ, မ့ၢ်အမူဒံးဧါ, မ့ၢ်တဲလၢအမူဒံးဒီး ပှၤဃ့ထံၣ်တဒုးထံၣ်ပှၤကညီဘၣ်. အဃိသတးဒီးန့ၣ်ဒီး အကဲထီၣ်ပှၤအါဒံအါဂၤတၢ်ဆိကမိၣ်န့ၣ်, ဒီးတနီၤနီၤခီန့ၣ် ဆိကမိၣ်ဝဲဒၣ် ဘၣ်ဒီးအတၢ်ကသံလံ, ဒီးတဲတသ့က့ဘၣ်နၤ မၤလၢပယီၤတဒူၣ်အံၤန့ၣ် အနီၢ်ကီၢ်န့ၣ်တဒၣ် ပှၤစံးအၢပှၤစံးသီနၤ ပှၤဆီၣ်သနံးနၤ ပှၤတဲနၤကိးမံၤကိးက့ ပှၤဃ့ထံၣ်လီၤတလီၢ်လီၤလဲၣ်. ဘၣ်ဆၣ်သနာ်က့ ပယီၤကွံကတုၤသံနၤ တဒုးထံၣ်ပှၤကညီဘၣ်ဃးလဲၣ်. ခီဖျိလၢအတၢ်ကွံကတုၤတဒုးထံၣ်ပှၤကညီဘၣ်တခါအံၤန့ၣ် ပှၤဆိကမိၣ်မ့ၢ်အသံလံဧါ, ကကန့ၣ်မး, ဒီးတမံၤဂ့ၤတလၢ်ဂ့ၤဒီး ခိးကနၣ်ကွၢ် အဝဲဒၣ်မ့ၢ် Philippines ဒီး Timor-Leste န့ၣ် ဆီၣ်သနံးအီၤကန့ၢ်ဧါ. မ့မ့ၢ် Timor-Leste ဒုးဘၣ်ဒီးယကနၣ်ဃီ အဝဲ ပယီၤတကနၣ်အီၤဘၣ်, ဘၣ်မနုၤဃိဒ်လဲၣ် တၢ်မ့ၢ်အီၤလဲၣ် တၢ်အကွၢ် Timor-Leste အကီၢ်ခိၣ်တမုာ်, တၢ်လိာ်ဘၢလိာ်ကွီၢ်ဒီး အကွၢ်ဝဲတမုာ်ဘၣ်. မ့မ့ၢ်လၢ Philippines မ့ၢ် ကကိးညါတကဲဧါ. အနီၢ်ကီၢ်န့ၣ်ဒုး Philippines န့ၣ် ယဆိကမိၣ်သး အတၢ်စိတၢ်ကမီၤဒုး တထဲသိးဒီးယိၤဘၣ်. မ့မ့ၢ်ယိၤန့ၣ်ဒုး မ့ၢ်ဃ့ထံၣ်ဘၣ်ဖုးဝဲမး, ယဆိကမိၣ်သးလၢဘၣ်ဒီးတၢ်ခွဲးတၢ်ယာ်ကဂ့ၤဒိၣ်န့ၢ် Philippines တစဲးဒံး. ပှၤလၢအဆီၣ်သနံးပယီၤဒိၣ်န့ၢ်ဒံးယိၤန့ၣ်ဒုး ယဆိကမိၣ်သးကမ့ၢ်လၢတရူးလီၤ. တရူးမ့ၢ်မၤဆူၣ်ထီၣ်ကလုၢ်လၢကဲ နကဘၣ်ဒုးထံၣ်လီၤန့ၣ် ယဆိကမိၣ်သးတမ့ၢ်အီၤလဲၣ်န့ၣ်ဒုး သီၣ်တဘူၣ်ဘၣ်. တၢ်ကွၢ်ကၢ်ဒီးလၢတရူးဒီးတရူးယဲဒၣ်ဒီး တမၤသီၣ်ထီၣ်အကလုၢ်နီတစဲးဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ. အဃိသတးဒီးန့ၣ်ဒီး တုၤလၢခါအံၤဒီး ခီဖျိလၢပှၤတထံၣ်လၢပှၤမဲာ်ဘၣ်, ခီဖျိလၢတၢ်ကစီၣ်သနာ်က့တဟးထီၣ်ဘၣ်, အဃိန့ၣ်ဒီး ကဲထီၣ်ပှၤအါဂၤတၢ်ဆိကမိၣ်ဆိကမးလၢမ့ၢ် အအိၣ်မူဒံးနီၢ်ကီၢ်ဧါ, မ့တမ့ၢ်ဘၣ်ဃီန့ၣ် မ့ၢ်အသံခီလံဧါ, ကကန့ၣ်န့ၣ်လီၤ. တဲတဘၣ်လၢၤဘၣ်, ထဲထဲအံၤလီၤ တၢ်ဘျုး.